Wow, wow, မၤဂၤလၢနၤ အ့လံ ပှၤအီစထြ့လယါလၢနၤ ထံၣ်ဘၣ်ဒီးလၢတဂၤအံၤ ထံၣ်လိာ်သးလံ, မၤလံလံ အ့ဒီးဒွဲၣ်က့ၤအီၣ်ဒီးလံဘျီညါ, ဖုဒဲး, နကတုၤလံ, ဘျီဘၣ် ဘျီဘၣ် မၤယဲလဲၣ် အိၣ်ဆူၣ်အိၣ်ချ့ နပျၢ်အိၣ်ဆူၣ်အိၣ်ချ့ထီၣ်လဲၣ်နၤ, ဘျီဘၣ်, လၢအံၤလၢသုထံၣ်အဘျီဘၣ်ပျၢ်, ဟဲက့ၤကၠိမလီၤ, အိၣ်ဆူၣ်အိၣ်ချ့အဘျီဘၣ်, အထံၣ်အဖျိမုၣ်အဖျိဘၣ်ဟဲက့ၤလီၤကိးဘၣ်လံ, ယနၤလၢနၤ, လၢလၢထီၣ်ဒီးပျံၤမၤဒၣ်အံၤ, မၤထီၣ်ဧါ, ပှၤယၤမးယမၤတပ့ၢ်ဒီး ယဟဲက့ၤဒိးကါဒိးဘီယမၤယမၤပ့ၢ်န့ၣ်က့ၤ, အဘၣ်လဲၣ်ဒဲး, အလၢနမၤလၢဘျီညါ, နဒိၣ်အဖီဘၣ်က့ၤဒၣ်မး, အိၣ်ဘျဲလံဧါ အိၣ်ဘျဲလံဧါ, မူယၤ, အယဲၢ် အဖျိမုၣ်ဖိခွါ, ဟဲက့ၤအဖိခွါန့ၣ် အိၣ်တ့ၢ်လၢ အဝဲန့ၣ်ကီၢ်ပူၤနၤ တဲကျဲအသးက့ၤချုးဘၣ်, သုသးလဲၤဖဲလဲၣ်, သုသးလဲၤဖဲလဲၣ်, အယဲၢ်ဟဲခရံာ်အိၣ်ဖျဲၣ်, Christmas, ကတံၤကတီၤ, လၢပှၤဒိၣ်ယၤဟဲလၢကီၢ်ခါက့ၤဘၣ် ပှၤစံးဖိ ပှၤစံးဖိ, ဟဲမၤမဲာ် အၢဘၣ်သီ, နဆိကမိၣ်တၢ်အီၣ်တကျါအံၤလၢနဂီၢ်ဧါ. ယမၤတၢ်အီၣ်အံၤလၢမတၤအဂီၢ်လဲၣ် နသ့ၣ်ညါဧါ. ကစၢ်ခရံာ်အဂီၢ်. ကစၢ်ခရံာ်အဂီၢ်. မၤလီၤ. တၢ်ဃုအီၣ်နၤလီၤ. အဃုအီၣ်ဒၣ်န့ၣ်, သ့ၣ်ညါဘၣ်. အဃုကွံာ်အီၣ်အီၣ်မးဒ်လဲၣ်. ယဃုအီၣ်တၢ်အီၣ် ယအီၣ်ခီမးဒ်ညါ ယမ့ၢ်သ့ၣ်ညါဘၣ်. ယဘၣ်ဘၣ်ထွံၣ်ညါနာ်က့ယကျၢၤဘၣ်. အီၣ်လဲၤလိနၤဝဲ. တကျၢၤလၢၤဘၣ်. ခီဆၢကၠီၣ်မဲာ်ဝံၤဒ့ကနါဒီး ခီဆၢကၠီၣ်. လ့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 . ခီဆၢကၠီၣ်မဲာ်ဝံၤဒ့နီၤ. อร่อย อร่อยไหม ဝံၤဧါ ဝံၤဧါ. ဝံၤ ဝံၤ ဝံၤ. အဝံၤဧါ အဝံၤဧါ. ဝံၤ မၤသးဝဲလဲၣ်လီၤ. ဝံၤ. You want to go or you are staying? Up to you, guys. ယက့ၤန့ၣ် က့ၤဘၣ်န့ၣ်လီၤ ကွၢ်လၢပျံၤလီၤ. ဘၣ်ဒီးကါဒီးဖီဒီးမီၤဒီးတုၤသံပူၤပာ်, ယလိၣ်ကွၢ်, ကါဖဲန့ၣ်မီၤဒီးတုၤဟဲဖဲန့ၣ်, လၢ ယဲအံၤ, မ့ၢ်ဘၣ်ဝဲလဲၣ်, မဒူၣ်နီၢ်မီၤဒီးတုၤ, လၢပှၤဆါဒီး ပန့ၢ်ဂၤကလီၤ, အိၣ်ဆူၣ်ချ့ အိၣ်ဆူၣ်ချ့, မၤန့ၣ်ယဲလီၤ, ဒီးယထံၣ်ဆိအန့ၣ် လဲၤတုၤလၢအီစထြ့လယါလံ, မ့ၢ်ဧါ, ယထံၣ်ပှၤဟဲပာ်လီၤန့ၢ်တၢ်ဂီၤတဂၤလဲၣ် YouTuber အိၣ်တဂၤ, ဂၤလဲၣ်, အဲၣ်ကီၢ်, အဲၣ်ကီၢ်, နတၢ်လဲၤတံာ်တာ်ယါလီၤ. ခဲအံၤနတၢ်အိၣ်က့ၤ medical check လီၤယၤ, နလဲၤ medical check တဲယါလီၤ, နတၢ်ဘၣ်န့ၣ်, နတၢ်ကိးယဲအဲၣ်ကီၢ်န့ၣ် ဝဲ မ့ၢ်ကွၢ်လၢလဲၣ်, မ့ၢ်ဖိလံၤလၢ်ဝဲဒိၣ်ဟဲဖဲလဲၣ်, ဟဲကွၢ်တၢ်လံဧါ, ကွၢ်, ဝဲဘၣ်လီၤ, ကွၢ်အံၤ, ကွၢ်လံ, ကွၢ်လံ ကွၢ်ပျးပျးသ့ၣ်ကညီပျးယဲ ပျးလီၤသ့ၣ်ကညီမ့ၢ်ပျးယဲ, လၢသ့ၣ်ကညီပျးယဲ, ကိးမုၢ်ကိးမုၢ်, နက့ဝဲနဲပျးလီၤသ့ၣ်ကညီယဲ, ကါထီၣ်လံ ကါထီၣ်လံ က့ၤအီၣ်ယၤ က့ၤအီၣ်ယၤ, အအိၣ်ဒၣ်ဝဲ အဝဲကွၢ်ဒိးတၢ်မး နပၢ်က့ၤလီၤကိးလၢအဒၢးလံ, ဝါ, ယမ့ၢ်ဒိၣ်လဲၤ ခရံာ်အိၣ်ဖျဲၣ်က့ၤလံ, လၢသီၣ်လၢထီၣ် လၢတၢ်ခံးကျါ, ကဲ, ဝဲသုးကျိၤခိၣ်လၢယဝဲက့ၤလၢသုးကျိၤခိၣ်အဃိန့ၣ် ဟဲကွၢ်ဝံၤဝဲတၢ် ဘၣ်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 , ယဲယဲလၢလၢလၢ, ကွၢ်ပလဲၤခရံာ်အိၣ်ဖျဲၣ်က့ၤလံ, က့ၤလၢက့ၤလၢ, ဒၢစုဒၢစု, ဝဲ,